ကဲ ဟါလၢအဂ့ၤ ဟါလၢအဂ့ၤ တနံၤညါအံၤတူၢ်လိာ်သးဒီး အဝဲဒၣ်အဖိသၣ်လၢကီၢ်အမဲရကၤ တရူးကၠံကဲးဖိ အနီၢ်ကီၢ်နၤတပှၤတူၢ်သးလၢညါတဝီလံနီၤ. အဃိသတးဒီးဒ်လဲၣ်တဝီညါအံၤ ကွၢ်တနၢဆီအံၣ်ရၤမးနီၤ. ဟဲက့ၤတဝီညါဒီး အဝဲယကိးလၢဒ်အဲၣ် လူညါတဝီ အဝဲဒၣ်တဘျုးနံၣ်လံဘၣ်လီၤ လၢပလဲၤလၢသုးက့ယဲၢ် ပလဲၤတီန့ၢ်ပှၤဘုဘ့ၣ်ဘုသးတၢ်တဘျီန့ၣ်ဒီး တၢ်ဃံၣ်တၢ်စ့ၤကဲထီၣ်သး တၢ်သၣ်ဘူၣ်လီၤဒိကဲထီၣ်သးလၢသုးက့ယဲၢ် တၢ်တဝီန့ၣ်ဒီး ပလဲၤမၤစၢၤသကိးတၢ်တဘျီလံ. ဒီးတဝီညါအံၤ ပတူၢ်လိာ်ကဒီးသး အဃိသတးဒီးန့ၣ်ဒီး မ့ၢ်တဲလိၤလိၤ လၢတၢ်လိၣ်တၢ်ဆှါဖီခိၣ်န့ၣ်ဒီး ယတဲဘၣ်အီၤ ယတဲအီၤလၢ ပတၢ်လိၣ်တၢ်ဆှါအိၣ်ထီၣ် ပလိၣ်ဘၣ်တၢ်အီၣ်တၢ်အီတစဲးတမှဲး အဃိသတးဒီးန့ၣ်ဒီး ဒ်အဲၣ်နၢ်လိၤက့ၤ ဒီးတဝီညါအံၤ အဝဲဒၣ်ပသုးကျဲၤန့ၢ်ပှၤဆီကံလိ 200, 200 န့ၣ်ဒီး လၢက့ယိၤန့ၣ် တကလးဆံးလဲၣ်မ့ၢ်ကီး တကလးလွံၢ်ပီၢ်, ဒီးသိလဖၣ်ဖဲလဲၣ်အိၣ် ကၠီၤလီၤလံ သိလဖၣ်မ့ၢ်ကီးကးလီၢ်ခံဒံး ပၣ်ဒီးသိလဖၣ်ဒံး. အဃိသတးဒီးန့ၣ်ဒီး တၢ်တဝီညါအံၤ ပစံးဘျုးဘၣ်ဒ်အဲၣ်ဒိးမး လၢအဝဲဒၣ်မၤစၢၤပှၤ မ့ၢ်လၢဆီတခါဒုး တကၠိဖိကလွဲၤကဒါက့ၤလၢ အဝဲဒၣ်ပတၢ်လီၢ်တၢ်ကျဲလီၤ. အဃိသတးဒီးန့ၣ်ဒီး ပဒိ ဒုးထံၣ်ကွၢ် ဒီပုၢ်ဒီဝဲၢ်သ့ၣ်တဖၣ်တစဲးဖိ တမ့ၢ်လၢပ အီၣ်ဃံပမၤဃံမဲာ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်လၢပဒုးသ့ၣ်ညါဃီန့ၣ် ပပှၤကလုာ် ပအဲၣ်ဘၣ်အီၤ ပမၤစၢၤလိာ်သးန့ၣ်လီၤ. ကဲ နဲဒၣ် ကတိၤတၢ်မံၤမံၤယါ ဘၣ်ကတိၤယဲလဲၣ်. အဝဲဆီနီၢ်ကီၢ်လီၤအံၤ အဝဲဆီနီၢ်ကီၢ်လီၤနီၤ ဆီနီၢ်ကီၢ်လီၤ လၢဘၣ်ဟုဟုဟုလၢလီၤ. ယအဲၣ်ဒိးတဲအီၤဒုန့ၣ် တၢ်တခါဒီး ပသိၣ်ဒူသိၣ်မှံၤသ့ၣ်တဖၣ်အဂီၢ်မးနီၤ ဟ့ၣ်လီၤသး နီၢ်ကီၢ်လီၤ ပှၤတဖၣ်န့ၣ်ဒီး တူၢ်သံလီၤ. တမ့ၢ်လၢပှၤဟးတဲနါတိၤတၢ်ဘၣ်, ယလဲၤထံၣ်လၢယမဲာ်မး, အဃိန့ၣ်ဒီး ယအၢၣ်လီၤပာ်လၢ ထီၣ်တၢ်လီၢ်မ့ၢ်န့ၢ်ဒီး ယကမၤ, အဃိန့ၣ်ဒီး ယမၤလၢပှဲၤမးနီၤ. အဃိန့ၣ် တမူတကိး လၢကီၢ်ချၢသ့ၣ်တဖၣ်ဒီး ယဆိကမိၣ်ဒီး အကသ့ၣ်ညါယၤဒီး ကအိၣ်ဒီဒူၣ်လီၤ. အိၣ်ဒီဒူၣ်ဘ့ၣ်. အဃိန့ၣ် ပကတဲလဲၣ် ယအဲၣ်ဒိးတဲအီၤဒ်န့ၣ် မ့ၢ်သ့ဒီး ဟးက့ၤ ဟးက့ၤလၢသုကစၢ်မးနီၤ. တဘၣ်ဟးနာ်လၢပှၤဟးတဲဝ့ၤဝီၤတၢ်တဂ့ၤ, ဟးက့ၤဃုထံၣ်လၢသုကစၢ်. အဃိန့ၣ် အဝဲ တၢ်တခီညါအံၤဒီး တၢ်ယဘၣ်ဟးထီၣ်ဟးလီၤအိၣ်ဒံးယမး, မ့ၢ်ဝဲန့ၣ် ယကမၤအါဒံး. ဒီးလီၤဘၣ်ယၤ ထံတီၤသၢတီၤလံမ့ၢ်ယၤ လၢမုၢ် လွဲၢ်ကျီတဒုခံဒုလံ, မုၢ်ပူၤန့ၣ် လွဲၢ်ကျီတဒု, ယတဒိဘၣ်မးဖဲန့ၣ်, တဒိဘၣ်မ့ၢ် လၢမၤနပျီကီၢ်တဒုယတဒိ ပာ်ဖျါဘၣ်မး. ဘၣ်မနုၤလၢန့ၣ်တပၣ်အီၤဒ်န့ၣ် တၢ်အိၣ်သးအီၤဒ်တဒ်သိးဘၣ်မး. အဃိန့ၣ် ပာ်တၢ်ဘံၣ်တၢ်ဘၢတစဲးဖိမး. အဃိန့ၣ် ယအဲၣ်ဒိးတဲ တမူသကိးလၢကီၢ်ချၢသ့ၣ် ဟးက့ၤအီၤ, ဟးက့ၤဆီၣ်ထွဲမၤစၢၤပပှၤကလုာ်, တယံာ်လၢၤဘၣ်ဒီး ပထံပကီၢ်ဒီးကန့ၢ်လီၤ. လီၤ တံၢ် တစဲးဆီၣ်ထွဲတစဲးမး ယအဲၣ်ဒိးတဲန့ၣ်, ဟးက့ၤဆီၣ်လီၤသးက့ၤမၤသကိးတၢ်မး, တၢ်ဘျုးလီၤ. မ့ၢ်မ့ၢ် အဃိသတးဒီးန့ၣ်ဒီး ဒ်သိးလၢဒ်အဲၣ်တဲဝဲဒၣ်မုၢ်ကီၢ်န့ၣ် ပမ့ၢ်ဘၣ်ကွၢ်ကဒါက့ၤ ပသိၣ်ဒူတၢ်ဟ့ၣ်လီၤသး ဒီးပမၤစၢၤအဆီန့ၣ် မ့ၢ်တၢ်တစဲးဖိလီၤတဲညီလိၤလိၤ. အဃိသတးဒီး သုဝဲအိၣ်လၢန့ၣ်န့ၣ် တကအုကကွၢ်ဘၣ်, တၢ်ဖံးတၢ်မၤန့ၣ် ဆိလီၤခိၣ်မၤထုးထုလီၤ. အဃိသတးန့ၣ် သုသးမ့ၢ်ဆူၣ် သုမ့ၢ်ဟဲက့ၤဘၣ်, သုဟးမ့ၢ်တဘၣ်ဘၣ် သုလဲၤဟ့ၣ်မၤမ့ၢ်ဘၣ်ဘၣ် ဆဲးကျိးယၤ, ယကလဲၤဝံသုဒၣ်ဝဲ. အဝဲဒီးမ့ၢ်ဝဲဒၣ်တနံၤညါ ပတၢ်ထံၣ်လိာ်သး တၢ်ဘျုးဒိၣ်မးလီၤ. တၢ်ဘျုးဖးဒိၣ်လီၤ လၢနမၤစၢၤ လၢတၢ်တဝီညါအံၤဒီး ကဲထီၣ်ဝဲဒၣ်တၢ်မၤစၢၤဖးဒိၣ်ညါန့ၣ်လီၤ. ကဲ မၤကတၢၢ်ဆိပတၢ်ဂီၤမူတကညါတဲလီၤ တၢ်ဘျုး.